တဟါညါအံၤန့ၣ် ပဝဲသ့ၣ်တဖၣ် ပစံးဘျုးကစၢ်ယွၤဒိၣ်မး လၢပအိၣ်ဒီး ကစၢ်ယွၤအကလုၢ်ကထါလၢအၢၣ်လီၤတၢ်ဒီးပဝဲသ့ၣ်တဖၣ်, တၢ်မၤလၢပမၤအီၤသ့ၣ်တဖၣ်အံၤန့ၣ် ပကဘၣ်မၤအီၤလီၤတံၢ်လီၤဆဲး လၢအသုတမ့ၢ်က့ၤဒၣ် တၢ်ကပီၤယာ်လီၤက့ၤသးခံဘျီတဘျီအဂီၢ်တဂ့ၤ. မ့မ့ၢ်တခီ ပကမၤလီၤတံၢ်က့ၤ ပတၢ်ကမၣ်လၢအပူၤကွံာ်လၢတနံၤညါအံၤ လၢပကမၤလီၤတံၢ်က့ၤအီၤ လၢကစၢ်အတၢ်အိၣ်သးအဂီၢ်န့ၣ် ကစၢ်အတၢ်ဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. စီၤဒၤဝံးတၢ်အိၣ်မူ လၢအလီၤအဲၣ်လီၤကွံကတၢၢ် လၢပထံၣ်ဘၣ်အီၤလၢ 1 ကွဲးနီၣ်တၢ်အဆၢဒိၣ် 15 အဆၢဖိ 8 ဖဲန့ၣ်န့ၣ်, သ့ၣ်နဖးအီၤပျီၢ်မးဖဲန့ၣ်န့ၣ် တၢ်မနုၤမး အ cover တအိၣ်လၢၤနီတခါ, ဖျါညါဝဲရှဲရှဲ လဲလဲ ဘှ့ဘှ့, ရှဲရှဲလဲလဲ, ဆိန့ၣ်ဖဲန့ၣ်ပထံၣ်ဘၣ်ဒၣ်တၢ်မနုၤလဲၣ်, တဘျီအခါဒုန့ၣ် အဝဲသ့ၣ်နီၣ်ဝဲဒၣ် ယွၤအတလါစီဆှံဖဲအဝဲဒၣ်ကဲထီၣ်စီၤပၤန့ၣ် တလါစီဆှံအိၣ်တသ့ဘၣ်အဃိန့ၣ် လဲၤဟံးဝဲ, ဘၣ်ဆၣ်ခီဖျိလၢအဝဲဒၣ်တပာ်သူၣ်ပာ်သးဝဲဒ်သိး လံာ်စီဆှံသိၣ်လိ, လံာ်စီဆှံတဲဝဲဒၣ်အဃိန့ၣ် တလါစီဆှံအိၣ်တုၤလၢစီၤဧိၤပအ့ဒိၣ်အဟံၣ်တဘျီလံ. ဘၣ်ဆၣ်ပကထံၣ်ဘၣ်ခံဘျီတဘျီ အဃိသတးလၢကစၢ်ယွၤန့ၣ်ဟ့ၣ်ပှၤ second chance အမံၤ လၢပဝဲသ့ၣ်တဖၣ်ပတၢ်အိၣ်မူပူၤန့ၣ်လီၤ. အဝဲလဲၤဟံးဝဲဒၣ်ခံဘျီတဘျီန့ၣ် ဖျါဝဲဒၣ်ဖဲ 1 ကွဲးနီၣ်တၢ် 15 အဆၢဖိ 28 န့ၣ် တဲဝဲဒၣ်ဒ်လဲၣ်. တၢ်မၤအသးလၢမၢဝဲဒၣ် ပှၤလီၤဆီလၢ ပှၤဃုထၢဃာ်လၢပှၤလ့ၤဝံဖိလၢကြၢးစိာ်ဝဲဒၣ် တလါစီဆှံ ဒ်န့ၣ်အသိးအီကံထီၣ်မး မ့ၢ်ဝဲဒၣ်မၤလီၤဆီန့ၢ်ဝဲဒၣ် လၢအမ့ၢ်ဝဲဒၣ် ဖီဝါကစှၤ တကးဒံးဘၣ် စီၤပၤဘ့ၣ်လီၤကွံာ်အခုအသိး, လံာ်စီဆှံ ယသ့သဘောကျတၢ်တခါလီၤ. တနံၤညါအံၤ စီၤပၤဘ့ၣ်လီၤကွံာ်ဝဲဒၣ်အခုအသိးဒီး ကၤထီၣ်ဝဲဒၣ်အီကံဒ်သိးသိးပှၤလ့ၤဝံဖိသ့ၣ်တဖၣ်, ဒီးအိၣ်ဒီးတၢ်ဒ့တၢ်အူတၢ်စံးထီၣ်ပတြၢၤသကိးကစၢ်ယွၤ လၢသးတဖျၢၣ်ဃီဒီးဟဲက့ၤစိာ်ဝဲဒၣ်တလါစီဆှံ လၢအဝဲဒၣ်အဝ့ၢ်အတၢ်အိၣ်တၢ်ဆိးလီၢ်န့ၣ် လံာ်စီဆှံပာ်ဖျါဝဲဒၣ်, ဒီးစီၤဒၤဝံးသးခုလၢကစၢ်ယွၤအမဲာ်ညါလၢာ်လၢာ်ဆ့ဆ့, ဒီးဂဲၤကလံၣ်ဝဲဒၣ်ဒ်သိးတၢ်သးအဂံၢ်အဘါလၢအဲၣ်ဒိးဟ့ၣ်က့ၤကစၢ်ယွၤန့ၣ်လီၤ. တၢ်လၢပမၤလိန့ၢ်တၢ်န့ၣ် စီၤဒၤဝံးတထံၣ်လီၤအသးလၢယမ့ၢ်စီၤပၤလၢကစၢ်ယွၤအမဲာ်ညါဘၣ်. စီၤဒၤဝံးတထံၣ်လီၤအသးလၢယမ့ၢ်ဝဲဒၣ်ပှၤလၢအပတီၢ်ထီန့ၢ်ဒံး ပှၤသ့ၣ်တဖၣ်အံၤဘၣ်, ပာ်လီၤသးကၤအီကံတဒ်သိးသိး, ဒီးလဲၤသကိးတၢ်လၢတၢ်သူၣ်ဖှံသးညီအဃိသတးန့ၣ် ပကထံၣ်ဘၣ်ဝဲဒၣ် စီၤဒၤဝံးအတၢ်အိၣ်မူလၢ ကစၢ်ယွၤအမဲာ်ညါန့ၣ် တၢ်ပာ်မၤသးတအိၣ်နီတခါဘၣ်. ဟန်ဆောင်မှုမရှိသော ချီးမွမ်းခြင်း, ပကထံၣ်ဘၣ်ဒၣ်ဖဲအံၤန့ၣ်လီၤ. ဒီးခံခါတခါတၢ်လၢပမၤလိန့ၢ်န့ၣ် တဘျီခါအဝဲအတၢ်ကမၣ်န့ၣ် က့ၤလီၤက့ၤဝဲဒၣ်တနံၤညါအံၤ, တဘျီခါအဝဲအတၢ်ကမၣ်န့ၣ် က့ၤလီၤက့ၤဝဲဒၣ် တမၤကမၣ်လၢခံဘျီဘၣ်, ရဲၣ်လီၤကျဲၤလီၤဝဲကၠၢ်ကၠၢ်နးနးမး, အဝဲဒၣ်ဟဲက့ၤဝဲဒ်ယဲၢ်မိၤၡ့ အဆၢဒိၣ် 10 အဆၢဖိ 8 အသိး, နဘၣ်ဃုထၢလီၤလီၤဆီဆီပှၤလၢကစိာ်တလါစီဆှံန့ၣ်လီၤ. အဃိန့ၣ် ဟါဒီးဆၢကတီၢ်နၣ်ရံၣ်အံၤ ပအဲၣ်ဒိးမၤလိသကိးကစၢ်ယွၤအကလုၢ်ကထါ, လီၤဆီဒၣ်တၢ်လံာ်စီဆှံတတီၤ ယဖးယသ့ဘၣ်သူၣ်ဘၣ်သးအိၣ်ဒၣ်ခံတလိၤလီၤ. ယနာ်သပှၢ်ကတၢၢ်လၢတနံၤညါလံာ်စီဆှံတတီၤအံၤ ကဒုးဘၣ်သူၣ်ဘၣ်သးစ့ၢ်ကီးသုန့ၣ်လီၤ. မ့ၢ်ဝဲဒၣ်ဖဲ 2 ကွဲးနီၣ်တၢ် အဆၢဒိၣ် 27 ဒီး 2 ကွဲးနီၣ်တၢ် 27 န့ၣ် အိၣ်လီၤခွံဆၢလီၤ. ဘၣ်ဆၣ်သးအိၣ်ဟံးဒၣ်တဆၢဖိလီၤ. 2 ကွဲးနီၣ်တၢ် အဆၢဒိၣ် 27 အဆၢဖိ 7, 2 ကွဲးနီၣ်တၢ် အဆၢဒိၣ် 27 အဆၢဖိ 6 န့ၣ် တဲဝဲဒၣ်ဒ်လဲၣ်. ဒီးစီၤယိၤသး ဆူၣ်ထီၣ်ဝဲလီၤ. အဂ့ၢ်ဒ်အံၤ, ကတဲာ်ကတီၤအကျဲလၢယွၤအကစၢ်အမဲာ်ညါလီၤ. ပမ့ၢ်ကွၢ်လၢပယီၤအလံာ်စီဆှံလၢပသရၣ်ယူဒၤသၣ် translate ဃာ်ဝဲဒၣ်န့ၣ် တဲဝဲဒၣ်ဒ်လဲၣ်. ထိုသို့ယောသံသည် မိမိဘုရားသခင် ထာဝရဘုရားရှေ့တော်၌ မိမိအကျင့်တို့ကို ပြင်ဆင်သောကြောင့် တန်ခိုးတိုးပွားသတည်း. အဃိန့ၣ် တနံၤညါအံၤ တနံၤညါအံၤ ပကမၤလိသကိးတၢ်အရ့ဒိၣ်ကတၢၢ် လၢမ့ၢ်ဒၣ် တနံၤအံၤ တၢ်အရ့ဒိၣ်ကတၢၢ် နမၤဝံၤလံဧါ. ဒီနေ့အတွက် အရေးအကြီးဆုံးသောအရာကို သင်လုပ်ဆောင် ပံပံလါ. စီၤယိၤသး မ့ၢ်ဝဲဒၣ် ပှၤတဂၤလၢကတဲာ်ကတီၤက့ၤ အကျဲလၢကစၢ်ယွၤအမဲာ်ညါအဃိ, ယွၤဒုးဆူၣ်ထီၣ် ဒိၣ်ထီၣ် ထီထီၣ်အီၤန့ၣ်လီၤ. အဃိန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ် ပကမၤလိဝဲဒၣ်ကစၢ်ယွၤအကလုၢ်ကထါဒ်ကစၢ်ယွၤဒုးနၢ်ပၢၢ်ပှၤန့ၣ်လီၤ. ပမ့ၢ်ကွၢ်ဒၣ်တနံၤအံၤ တၢ်ကမၤအသးသ့ၣ်တဖၣ် လၢကစၢ်ယွၤအမဲာ်ညါန့ၣ် ပဝဲသ့ၣ်တဖၣ် တၢ်ပပာ်ဘၢအီၤတသ့နီတခါဘၣ်. ပပာ်ဘၢတၢ်လၢကစၢ်ယွၤအမဲာ်ညါတသ့နီတခါဘၣ်. ဘၣ်ဆၣ်တနံၤအံၤ ပဘှီပသးဒ်သ့နၤဧၢ, ပဘှီပသးဒ်သ့, ပကတဲာ်ကတီၤဆိ လၢတၢ်ကမၤအသးအဂီၢ် ပဝဲသ့ၣ်တဖၣ် ပတြီဆၢအီၤမ့ၢ်တသ့နီတခါဘၣ်ဆၣ် တနံၤညါအံၤ ပတၢ်အိၣ်မူလၢတနံၤညါအံၤ အဂ့ၤကတၢၢ်ဒုး ပဘှီအီၤသ့န့ၣ်လီၤ. တၢ်ကမၤအသးခဲမုၢ်ဆ့ၣ်န့ၣ် အိၣ်ကတဲာ်ကတီၤသး တနံၤညါအံၤ နမၤအဂ့ၤကတၢၢ်န့ၣ် မ့ၢ်တၢ်ခွဲးတၢ်ယာ်လၢခဲမုၢ်ဆ့ၣ်, မ့ၢ်တၢ်လၢနကလဲၤတၢ်လၢတၢ်သးဂၢၢ်တၢ်ကျၢၤန့ၣ်လီၤ. အဃိ 1 ကရံၣ်သူး အဆၢဒိၣ် 2 ကစၢ်ယွၤဒ်ကတဲာ်ကတီၤတၢ်လၢလၢပှဲၤပှဲၤလၢ နၤဒီးယၤပဝဲကိးဂၤဒဲးအဂီၢ်န့ၣ် ပကထံၣ်ဘၣ်ဒၣ်ဖဲ 1 ကရံၣ်သူး အဆၢဒိၣ် 2 အဆၢဖိ 9 ဖဲန့ၣ် ပကထံၣ်ဘၣ်ဒၣ်လံာ်စီဆှံ ပာ်ဖျါဝဲဒၣ် ပဝဲသ့ၣ်တဖၣ် ပဖးဘၣ်ကိးဂၤဒဲးပသ့ၣ်ညါန့ၣ်လီၤ. မ့မ့ၢ်ဒ်တၢ်ကွဲးအသးအသိးန့ၣ် တၢ်တဖၣ်လၢယွၤကတဲာ်ကတီၤဝဲလၢပှၤအဲၣ်အီၤအဂီၢ်, ပှၤလၢကစၢ်ယွၤ ပှၤလၢအဲၣ်ကစၢ်ယွၤသ့ၣ်တဖၣ်အဂီၢ် ကစၢ်ယွၤကတဲာ်ကတီၤန့ၢ်အီၤတၢ်န့ၣ် တၢ်န့ၣ် လူ၏မျက်စိဖြင့် မမြင်သေး, တၢ်လၢနတထံၣ်ဒံးလၢနမဲာ်ဘၣ်, ဒီးနၢ်တနၢ်ဟူဘၣ်ဒံးဘၣ်. အခီပညီန့ၣ် ကစၢ်ယွၤအတၢ်ကတဲာ်ကတီၤန့ၢ်ပှၤခဲမုၢ်ဆ့ၣ်မး, ခဲမုၢ်ဆ့ၣ်လၢပဝဲသ့ၣ်တဖၣ် တၢ်ကမၤအသး future တၢ်ကမၤအသးခဲမုၢ်ဆ့ၣ်န့ၣ် ကစၢ်ယွၤကတဲာ်ကတီၤန့ၢ်ပှၤသ့ဝဲဒၣ်တုၤဒၣ်လဲာ် မျက်စိဖြင့်တောင် မမြင်နိုင်သေးဘူး, နားဖြင့်တောင် မကြားနိုင်ဘူး, စိတ်နှလုံးဖြင့် အကြံအစည် မရှိသေးတဲ့အရာတောင်မှ ဘုရားက ပြုပေးနိုင်တယ်. အဃိသတးန့ၣ် တဲဝဲဒၣ်ဒ်လဲၣ်, တၢ်လၢနတထံၣ်ဒံးဘၣ်လၢနမဲာ်, လၢနၢ်ဒၣ်လဲာ် နတနၢ်ဟူဘူးဒံးနီတဘျီ, ဒီးနဟဲနုာ်ဘၣ်ဒံးလၢပှၤကညီအသးနီတဘျီဘၣ်န့ၣ် ကစၢ်ယွၤကတဲာ်ကတီၤန့ၢ်ဝဲဒၣ် လၢပဝဲသ့ၣ်တဖၣ်ပဂီၢ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဖဲလံာ်ဧ့ၤဘြံၤ 13 အဆၢဖိ 8 န့ၣ်တဲလဲၣ်, yesterday, today and forever. ယသ့ၣ်ဘၣ်သူၣ်ဘၣ်သး forever, မဟါမဆါ အစိၤစိၤဃၣ်ဃၣ်. ပမ့ၢ်ကွၢ်လၢ Greek, ပမ့ၢ်ကွၢ်ဒၣ်လၢ Greek အကျိာ်န့ၣ် forever န့ၣ် တဲဝဲဒၣ်လဲၣ်, all the age of the future, လာမည့်ခုနှစ်အားလုံးအတွက်, for the future, လာမည့်သက္ကရာဇ်ခုနှစ်အားလုံးအတွက် ကစၢ်ယွၤန့ၣ် မ့ၢ်ကစၢ်ယွၤလၢ အိၣ်ထူအိၣ်ရံးလၢအတၢ်သုးတၢ်ကျဲၤလၢအဖိအလံၤသ့ၣ်တဖၣ်အဂီၢ်လီၤ. အဃိတနံၤအံၤတၢ်ကမၤအသး လၢတၢ်အိၣ်မူခါဆူညါလၢပတထံၣ်ဘၣ်အီၤန့ၣ် အတၢ်အိၣ်ခူသူၣ်န့ၣ် အိၣ်ဒၣ်လၢခရံာ်အပူၤလီၤ. The secret, the future is the secret in Christ, in Christ. တၢ်အိၣ်ခူသူၣ်သးလၢခဲမုၢ်ဆ့ၣ်နထံၣ်အီၤတသ့, တၢ်အိၣ်ခူသူၣ်သးလၢနဘၣ်ယိၣ်ဘၣ်ဘီသ့ၣ်တဖၣ်ခဲလၢာ်န့ၣ် အိၣ်ဒၣ်လၢခရံာ်အပူၤ forever အပူၤခဲလၢာ်ခဲဆ့န့ၣ်လီၤ. အဃိန့ၣ် တနံၤအံၤပဘၣ်ကတီၤပသးမနုၤသ့ၣ်တဖၣ်လဲၣ်. ဒီးတနံၤအံၤ ယၤစ့ၢ်ကီး ယနာ်လၢကစၢ်ယွၤဒုးနၢ်ပၢၢ်တၢ်တခါအံၤလီၤ. တနံၤတနံၤအပြဿနာ, တနံၤတနံၤတၢ်ကီတၢ်ခဲ တၢ်အရ့ဒိၣ်ကတၢၢ်လၢကစၢ်ယွၤဘၣ်အသး လၢတနံၤအံၤပဘၣ်အိၣ်ကတဲာ်ကတီၤပသးန့ၣ် တၢ်တၢတခါန့ၣ် မ့ၢ်ဝဲဒၣ် မၤစှၤလီၤတၢ်ဘၣ်ယိၣ်, ဒုးအါထီၣ်တၢ်နာ်ယွၤ. ယိယိဖိလီၤ ပမၤလိကစၢ်အကလုၢ်ကထါ တလိၣ်ဆါဆါ, ဆါဆါပမၤတဘၣ်စ့ၢ်ကီးဘၣ်. မ့ၢ်ဒၣ်ကစၢ်ယွၤအကလုၢ်ကထါ လိၤလိၤ ဆူနၤဒီးယၤသ့ၣ်တဖၣ်လၢတနံၤဂီၢ်တနံၤဂီၢ်န့ၣ် မၤစှၤလီၤတၢ်ဘၣ်ယိၣ် ဒုးအါထီၣ်တၢ်နာ်ယွၤန့ၣ်လီၤ. ပမ့ၢ်ကွၢ်ဒၣ်ဖဲလံာ်မးသဲအဆၢဒိၣ် 6, မးသဲအဆၢဒိၣ် 6 အဆၢဖိ 34 ဖဲန့ၣ် ပကထံၣ်ဘၣ်ဝဲဒၣ်လံာ်စီဆှံသိၣ်လိ ပဝဲသ့ၣ်တဖၣ်လၢခရံာ်တၢ်ကတိၤန့ၣ်တဲဒ်လဲၣ်. အဂ့ၢ်ဒ်အံၤ, ခဲဂီၤကိာ်န့ၣ် ကဘၣ်ယိၣ်တၢ်လၢအဂီၢ်ဒၣ်ဝဲလီၤ. မုၢ်တနံၤအတၢ်အၢတၢ်နးန့ၣ် အါလံလၢအဂီၢ်လံ. တၢ်လၢနတထံၣ်, တၢ်လၢနတသ့ၣ်ညါဆိ နဘၣ်ယိၣ်ဘၣ်ဘီထဲန့ၣ် တနံၤညါအံၤသူၣ်လီၤနသးအဂ့ၤကတၢၢ်, သူၣ်လီၤနသးအဂ့ၤကတၢၢ် လၢနတၢ်ဘၣ်ထွဲဒီးကစၢ်ယွၤ. အဂ့ၢ်ဒ်လဲၣ်, တနံၤညါအံၤ တၢ်လၢပှၤကညီန့ၣ် အတၢ်ဂံၢ်စၢ်ဘါစၢ်အိၣ်ဝဲဒၣ်တခါကိးဂၤဒဲးလီၤ. ဟးဆိကမိၣ်ဘၣ်ယိၣ်န့ၢ်တၢ်, အဖိလဲၤထီၣ်ကၠိဒီး မ့ၢ်ယဖိမံၤဟဲက့ၤဒီး စးဖဲကတဲအီၤဧါ, ဟးဆိကမိၣ်န့ၢ်, ဟးငါဆိကမိၣ်တၢ်. အဃိန့ၣ် တနံၤညါအံၤ နတၢ်ဆိကမိၣ်မၤသံက့ၤနၤသ့ ယဖးဘၣ်ဝဲဒၣ်တၢ်ကွဲးတခါ လၢ Japan အစိၤန့ၣ်, တဲဒၣ်ပှၤမၤသံပှၤကညီန့ၣ် တမ့ၢ်န့ၢ်ဒၣ်တယံာ်ဘၣ်သံလီၤ. တဲဝဲဒၣ်ပှၤတဂၤန့ၣ် တချုးဘိၣ်ဃာ်ဝဲဒၣ်အမဲာ်န့ၣ်, တချုးဘိၣ်ဃာ်ဝဲဒၣ်အမဲာ်န့ၣ်, လၢအမဲာ်ညါပာ်ဃာ်ဒၣ်မဲာ်အူတပူၤ, ဒီးမဲာ်အူတပူၤန့ၣ် အပၢပၢန့ၢ်ဝဲဒၣ်သၣ်ဆိၣ်, ထးခိၣ်ဆူထးလူအခိၣ်ဆူတဘိန့ၣ် ဒွဲၣ်ဝဲဒၣ် ထုးထီၣ်တဘျီဝံၤတဘျီဂီၤတူာ်လီၤ. ဒီးအဝဲဒၣ်ဒုးထံၣ်ဝဲဒၣ်ပှၤတဂၤလၢကမၤသံဝဲန့ၣ်, အဘျီန့ၣ် ဘိၣ်ဘံဝဲဒၣ်အမဲာ်ဘျီန့ၣ်, သ့ၣ်ညါလံန့ၣ် ပှၤလၢနဘိၣ်ဘံမဲာ်ဒီး ပှၤကဆဲးယၤလၢ ထးဆူဆူလၢပှၤဘၣ်ဃးလၢမဲာ်အူတခါအံၤလီၤ. ဘိၣ်ဘံဝဲအမဲာ်ဝံၤဘျီ အဝဲသ့ၣ်လဲၤဟံးဒၣ်ယံာ်ကဲဖိဆံးဆံးဖိတဒိလီၤ. ယံာ်ကဲဖိဆံးဆံးဖိတဒိဒီး အဝဲဒၣ်ထီၣ်ဝဲလိၤလိၤလၢမုၢ်ကပှၤတဂၤလၢ ဘိၣ်ဘံဃာ်အမဲာ်အသးဝံၤဒီးပှၤတဂၤန့ၣ်သံ အဝဲဆိကမိၣ်ဝဲလၢပှၤဆဲးအီၤလၢထးလူန့ၣ်လံ. ဘၣ်ဆၣ်တကဲတကဲအိၣ်ဒၣ် ယံာ်ကဲဖိတလိၣ်ဘၣ်တဲာ်ဒီးသံန့ၣ်လီၤ. တၢ်ကွဲးအသးအနီၢ်ကီၢ်အိၣ်တခါ, ပှၤမၤတၢ်တဂၤ လၢ factory လၢ ဂိၣ်ဒၣ်အပူၤန့ၣ် အဝဲဒၣ်စ့းက့ၤဝဲဒၣ်အတၢ်ဖိတၢ်လံၤ, စ့းက့ၤဝဲဒၣ်အတၢ်ဖိတၢ်လံၤသ့ၣ်တဖၣ်တခါတခါတခါ ဖဲန့ၣ်ပှၤမၤတၢ်ဝံၤဒီး တၢ်လၢတၢ်ပီးတၢ်လီသ့ၣ်တဖၣ်လၢအရ့ဒိၣ်နီၢ်ကီၢ်န့ၣ် နဘၣ်ပာ်လၢယံာ်ကဲတဲာ်မး, နဘၣ်ပာ်ဒီးနဘၣ်ပာ်ဒီး degree ထဲအံၤထဲန့ၣ်န့ၣ် အဝဲသ့ၣ်တဖၣ်သ့ၣ်ညါဝဲ, အဝဲဒၣ် check က့ၤဝဲဒၣ်တဝံၤဒံးဘၣ်. ဘၣ်ဆၣ်န့ၣ် ဖဲပှၤမၤတၢ်သ့ၣ်တဖၣ်အတၢ်မၤဝံၤဒီးတသ့ၣ်ညါဒီး အသရၣ်ဖးဒိၣ်န့ၣ်အိၣ်ဝဲဒၣ်လၢတၢ်ပူၤန့ၣ်တသ့ၣ်ညါဒီး ပံးဃာ်ဝဲဒၣ် factory ခါန့ၣ် ကိၣ်တၢ်တခါန့ၣ်အတဂၤ ပံးတ့ၢ်ဝဲဒၣ်တဂၤလီၤန့ၣ် ဖဲအဝဲဒၣ်သ့ၣ်ညါဝဲဒၣ် လၢတဂၤပံးလံန့ၣ် ဒိဝဲဒၣ်တြဲၤနၤဧိၤ, မတၤမးတအိၣ်ဘၣ်, မတၤကနၢ်ဟူလဲၣ်. တၢ်သိၣ်လီၤယိာ်န့ၣ် အလိၣ်ဝဲဒၣ်ထဲတဘၢဘၢ ဖဲန့ၣ်န့ၣ် ပှၤတဂၤအံၤသ့ၣ်ညါဝဲဒၣ်, ပှၤတဂၤအံၤသ့ၣ်ညါဝဲဒၣ်, အအံၤတဘျီဒီး ယံာ်ကဲကခုၣ်ထီၣ် ခုၣ်ထီၣ် ခုၣ်ထီၣ်ဒီး ယကသံလီၤ. ဖဲန့ၣ်အဝဲကွဲးတ့ၢ်ဝဲဒၣ်လံာ်တခါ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  လၢဂီၤခီသံစဲဃဲးန့ၣ်လီၤ. ဘၣ်ဆၣ်ပှၤလဲၤကွၢ်ဝဲဒၣ် ဖဲပှၤ factory တခါအံၤ ပှၤဟ့ၣ်ဃာ်တၢ်ခုၣ်န့ၣ်အိၣ်ဒၣ် 16, 16 လီၤ. မ့မ့ၢ် 16 န့ၣ် ပှၤသံတသ့ဘၣ်. ဘၣ်ဆၣ်ခီဖျိလၢအဝဲဒၣ် ဆိကမိၣ်ဝဲဒၣ်လၢ တၢ်ခုၣ်မ့ၢ်အါထီၣ်အါထီၣ်အါထီၣ်ဒ် ပှၤသ့ၣ်တဖၣ်အံၤမၤယကသံလီၤ. အဝဲဒၣ်အသးကိးဂၤ ယကသံလီၤ. အဃိသတးန့ၣ် တၢ်ခုၣ်အိၣ်ဒၣ် 16 လီၤ. ဘၣ်ဆၣ်အဝဲဒၣ်သံစဲဃဲးန့ၣ်လီၤ. တနံၤအံၤနဆိကမိၣ်န့ၢ်တၢ်, နဆိကမိၣ်န့ၢ်တၢ်သ့ၣ်တဖၣ်အံၤန့ၣ် ဘၣ်လံပာ်ကတီၢ်တနံၤညါအံၤ တမ့ၢ်လၢနမၤတၢ်မနုၤမးသ့ဘၣ်, နဆိကမိၣ်တၢ်အဃိန့ၣ်, မ့မ့ၢ်တနံၤညါအံၤတၢ်အရ့ဒိၣ်ကတၢၢ် လၢနဘၣ်မၤန့ၣ် မၤအီၤ, တၢ်လၢနဘၣ်မၤန့ၣ် မၤအီၤ. အဃိသတးန့ၣ် တနံၤညါအံၤန့ၣ်မ့ၢ်နတၢ်ဘှီက့ၤ နတၢ်စံၣ်စိၤတဲစိၤ လၢတနံၤညါအံၤ နကဘှီက့ၤတၢ်အဂ့ၤကတၢၢ်လီၤ. အဂ့ၢ်ဒ်လဲၣ်, လံာ်မး ရိမ့ၤန့ၣ် သိၣ်လိပှဲၤဒ်လဲၣ်. ရိမ့ၤအဆၢဒိၣ် 15 န့ၣ် ပမ့ၢ်ကွၢ်ဒၣ်ဖဲလံာ်ရိမ့ၤ ပကထံၣ်ဝဲဒၣ်ဖဲ ရိမ့ၤ 15 အဆၢဖိ 3, 4 န့ၣ် လံာ်စီဆှံသိၣ်လိပှဲၤသ့ၣ်တဖၣ်လၢပှၤမၤလိတၢ် လၢတနံၤညါအံၤ ပဝဲလၢအိၣ်လၢကစၢ်ယွၤအမဲာ်ညါသ့ၣ်တဖၣ် တဲဝဲဒၣ်ဒ်လဲၣ်. လံာ်ရိမ့ၤ 15:3, 4 န့ၣ် တဲဒၣ်ဒ်အံၤ, အဂ့ၢ်ဒ်အံၤ, ခရံာ်န့ၣ် တလူၤဘၣ်အသးဒၣ်ဝဲဘၣ်. မ့မ့ၢ်ဒ်တၢ်ကွဲးအသးအသိးန့ၣ်, ပှၤလၢတၢ်ဒုၣ်ဒွဲၣ်နၤန့ၣ် အတၢ်ဒုၣ်ဒွဲၣ်န့ၣ်ဘၣ်ယၤလီၤ. အံၤခါန့ၣ်မ့ၢ်ဝဲဒၣ်ဖဲ ပှၤအံၣ်စရ့လးဖိသ့ၣ်တဖၣ် ဖဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ် အဝဲသ့ၣ်ဒုၣ်ဒွဲၣ်ဒၣ်စီၤမိၤၡ့ဒီး စီၤမိၤၡ့တဲတမ့ၢ် အဝဲသ့ၣ်တၢ်ဒုၣ်ဒွဲၣ်န့ၣ်ဘၣ်နၤဘၣ်, ဘၣ်ဝဲဒၣ်လၢယအိၣ်လိၤလိၤန့ၣ်လီၤ. အဃိန့ၣ် တနံၤညါအံၤ 4, 15, ရိမ့ၤ 15:4 သိၣ်လိပှၤဒ်လဲၣ်. အဂ့ၢ်ဒ်အံၤ, ဖဲဒၣ်တၢ်ကွဲးအသးတဘီလၢ်လၢ်န့ၣ် ဘၣ်ကွဲးအသးလၢပဘၣ်တၢ်သိၣ်တၢ်သီအဂီၢ်. အခီပညီတၢ်သိၣ်တၢ်သီလၢတနံၤညါအံၤလံာ်စီဆှံပူၤန့ၣ် ကသိၣ်လိပှၤ လၢပကဘၣ်အိၣ်မူလဲၤတၢ် ဒ်ကစၢ်ယွၤအကလုၢ်ကထါဒ်လဲၣ်အဂီၢ်န့ၣ် သိၣ်လိပှၤ ဒ်သိးတၢ်ဝံသးစူၤ ဒ်သိးတၢ်မၤမုာ်, ဒီးဘၣ်ဃးဒီးတၢ်ကွဲးအသးတတးဒီး ပကအိၣ်ဒီးတၢ်မုၢ်လၢ်အဂီၢ်န့ၣ်လီၤ. ပှၤစူၢ်က့ၤနာ်က့ၤတၢ် သရၣ်မုၣ် Joyce Meyer တဲဝဲဒၣ်ဒ်လဲၣ်. ပှၤစူၢ်က့ၤနာ်က့ၤတၢ်န့ၣ် အကျဲကတၢၢ်တသ့နီတဘျီဘၣ်. အဂ့ၢ်ဒ်လဲၣ်, ယိၤဟၣ်အဆၢဒိၣ် 14 အဆၢဖိ 6 န့ၣ် စံးဝဲဒၣ်, ခရံာ်စံးဝဲဒၣ်, လၢယဲဒၣ်အံၤ, ယမ့ၢ်ကျဲ, တၢ်မ့ၢ်တၢ်တီ, ဒီးတၢ်မူအဃိလီၤ. အဃိတနံၤအံၤ ခဝ့ၡၢၣ်ပာ်လီၤန့ၢ်ပှၤ, ခဝ့ၡၢၣ်ပာ်လီၤန့ၢ်ပှၤတၢ်တိာ်ထူတခါလၢ ဃုာ်ဒီးခရံာ် ဆူတၢ်မၤနၢၤ, အမ့ၢ်တၢ်တခါလၢအရ့ဒိၣ်န့ၣ်မးလၢပကလဲၤသကိးတၢ်ဆူညါ လၢတနံၤဘၣ်တနံၤ ဃုာ်ဒီးခရံာ်လၢအတၢ်မၤနၢၤန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပကျဲတကတၢၢ်ဒံးနီတဂၤဘၣ်. မတၤတဂၤတဲလၢယတၢ်မုၢ်လၢ်လၢပှဲၤလံ, ယကျဲကတၢၢ်လံဘူးတဂၤလဲၣ်. 2 တံၤမသ့း အခိၣ် 2 ဆၢဖိ 15 ပရူးဘၣ်လီၤ. ကျဲးစၢးကဲထီၣ်ပှၤဘၣ်ယွၤအသး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ပှၤနီၤဖးတၢ်မ့ၢ်တၢ်တီအကလုၢ်ကထါဆၢတီတီလိၤလိၤန့ၣ်တက့ၢ်. န့ၣ်အမ့ၢ်တၢ်တခါလၢတနံၤဘၣ်တနံၤ ပကဘၣ်လဲၤတၢ်န့ၣ်အသိး ထါစံးထီၣ်ပတြၢၤ 119 ဆၢဖိ 100 ပရူးဘၣ်ကိးဂၤဒဲးလီၤ. တနံၤညါအံၤကျဲအတၢ်လဲၤဆူညါန့ၣ် လံာ်စီဆှံမ့ၢ်ဒၣ် road map လၢကလဲၤကဆှၢပှၤန့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဒၣ်ဖဲလံာ် 2 ကရံၣ်သူး အခိၣ် 7 အဆၢဖိ 10 ဖဲန့ၣ် ပကထံၣ်ဘၣ်ဒၣ်လံာ်စီဆှံကတိၤတၢ် ဒီးပဝဲသ့ၣ်တဖၣ် လၢပကလဲၤသကိးတၢ် လၢတၢ်အိၣ်သးခဲလၢာ်အဖီခိၣ်န့ၣ်တဲလဲၣ်. လံာ် 2 ကရံၣ်သူး အဆၢဒိၣ် 7 အဆၢဖိ 10 န့ၣ်တဲလဲၣ်. အဂ့ၢ်ဒ်အံၤ, တၢ်သးအုးဘၣ်ဃးဒီးယွၤန့ၣ် ဒုးအိၣ်ထီၣ်တၢ်ပီၢ်ယၢ်လီၤက့ၤပသးတုၤတၢ်အုၣ်က့ၤခီၣ်က့ၤလီၤ. တနံၤညါအံၤ နပီၢ်ယၢ်လီၤက့ၤနသးလၢခရံာ်ပူၤတစဲးခံနီတဘျီဘၣ်. တနံၤညါအံၤနီၤ, တမ့ၢ်ခဲမုၢ်ဆ့ၣ်, တနံၤညါအံၤ နပီၢ်ယၢ်လီၤက့ၤနသးလၢခရံာ်ပူၤန့ၣ် တစဲးခံနီတဘျီဘၣ်. တနံၤညါအံၤ today နပီၢ်ယၢ်လီၤက့ၤနသးလၢဟီၣ်ခိၣ်ဒီးနသံ မ့မ့ၢ်နပီၢ်ယၢ်လီၤနသးလၢခရံာ်အပူၤတနံၤအံၤန့ၣ် နတစဲးခံနီတဘျီဘၣ်. စီၤစီလူး ဖဲလံာ်မၤတၢ်အဆၢဒိၣ် 9 န့ၣ် ပကထံၣ်ဘၣ်ဒၣ်အဝဲဒၣ် သါထီၣ်ဝဲဒၣ် ကတိၤဒိၣ်ကတိၤသွါတၢ် လၢအဝဲဒၣ်ကလဲၤဝဲဒၣ်ဆူ ပှၤစူၢ်က့ၤနာ်က့ၤတၢ် ပှၤခရံာ်ဖိသ့ၣ်တဖၣ်အအိၣ်, ဒီးအဝဲဒၣ်ကလဲၤမၤနၢၤဟဲက့ၤဖီၣ်ဝဲဒၣ်ဒီးပၢနုာ်ဝဲလၢအဃိာ်ပူၤန့ၣ်လီၤ. အအံၤမ့ၢ်ဒၣ်စီၤစီလူး ဖဲအဝဲဒၣ်ကဲဒံးဖၤရံၤၡဲအခါအတၢ်ဆိကမိၣ်န့ၣ်လီၤ. ဖဲအလဲၤဝဲဒၣ်လၢကျဲန့ၣ် ကစၢ်ယွၤသိၣ်လိအီၤဘျီတဲ ကစၢ်ဧၢ, နမ့ၢ်မတၤလဲၣ်. အဝဲဒၣ်စံးဝဲဒၣ် စီၤစီလူးန့ၣ်, စီၤစီလူးဧၢ, နထူးဘၣ်နီၢ်ခိအံၤဆူမးလီၤ. ယမ့ၢ်ယွၤ, ယမ့ၢ်ကစၢ်လၢနမၤအၢအီၤန့ၣ်လီၤ. ဖဲန့ၣ်စီၤစီလူးအဝဲဒၣ် တဘျီဃီလၢကျဲမုၢ်ခိၣ်တဲ, ယကဘၣ်မၤဒ်လဲၣ်ကစၢ်ဧၢ. ဖဲန့ၣ်ကစၢ်ယွၤတဲအီၤဒ်လဲၣ်, နကဘၣ်မၤတၢ်မနုၤတၢ်မနုၤန့ၣ် ယကနဲၣ်နၤလီၤ. အဃိတနံၤအံၤပှၤလၢအပီၢ်ယၢ်လီၤက့ၤသးလၢကျဲမုၢ်ခိၣ်နာ်က့ ကစၢ်ယွၤနဲၣ်အီၤလီၤ. လၢတၢ်ဘါယွၤကၠိနာ်က့ ကစၢ်ယွၤနဲၣ်အီၤသ့လီၤ. လၢတၢ်လီၢ်ကိးပူၤဒဲး ကစၢ်ယွၤနဲၣ်က့ၤအီၤန့ၣ်လီၤ. ဒီးတၢ်လၢယမၤလိန့ၣ်ကဒီးတၢ်တခါ, ကစၢ်ယွၤန့ၣ်ဆှၢဒၣ်ပှၤလၢအဲၣ်ဒိးပီၢ်ယၢ်လီၤသးလၢ ပှၤလၢအ connection အိၣ်ဒီးအီၤန့ၣ်လီၤ. တနံၤအံၤပဖိပလံၤသ့ၣ်တဖၣ် ပသိၣ်အီၤတန့ၢ်ဘၣ်, ပသိၣ်အီၤအသီတညီဘၣ်. အဃိန့ၣ်တနံၤအံၤလိၣ်ဝဲဒၣ်ပှၤလၢကသိၣ်ကသီဖိလံၤသ့ၣ်တဖၣ် ဒ်တၢ်ဘၣ်ကစၢ်ယွၤအသး, ဒ်မ့ၢ်ဒၣ်စီၤအၤနၤနံလိၣ်ဝဲဒၣ်အါမးလီၤ. စီၤအၤနၤနံန့ၣ် ဖဲစီၤစီလူး ကစၢ်ယွၤဆီတလဲကွံာ်အဝဲဒၣ်အကျဲအခါန့ၣ်, စီၤအၤနၤနံမ့ၢ်ပှၤတဂၤလၢဘါထုကဖၣ်လၢအိၣ်ဒီးတၢ်ထံၣ်န့ၣ်လီၤ. အဃိတနံၤညါအံၤ လိၣ်ဝဲဒၣ် ပှၤလၢကဂဲၤဆၢထၢၣ် လၢကစၢ်ယွၤအဂီၢ်, လၢကိးဆၢကိးတီၤဒဲးကတိၤတၢ်ဒီးကစၢ်ယွၤ, ဒ်သိးကဆံးက့ၤဝဲဒၣ် ပှၤလၢအပီၢ်ယၢ်လီၤသးသ့ၣ်တဖၣ် လၢကလဲၤတၢ်ဆူ ကျဲဘၣ်လိၣ်ဝဲဒၣ်န့ၣ်လီၤ. အဃိတနံၤအံၤပှၤလၢအမၤတၢ်သးခုကစီၣ်မ့ၢ်ဂ့ၤ, ပှၤလၢအမ့ၢ်မိၢ်ပၢ်သ့ၣ်တဖၣ်မ့ၢ်ဂ့ၤ, တနံၤအံၤမ်ပကမ့ၢ်ပှၤတဂၤ ဒ်မ့ၢ်စီၤအၤနၤနံ လၢပဒုးနဲၣ်ကစၢ်ယွၤအတၢ်ဘၣ်သးကသ့. စီၤအၤနၤနံဒီးတဲဒ်ကစၢ်ဧၢ, ပှၤတဂၤအံၤမ့ၢ်ပှၤလၢကဟဲမၤအၢတၢ်လီၤ. ကစၢ်ယွၤတဲဒၣ် တဲတဂ့ၤ, မ့ၢ်ယစိကါအီၤဒ်ကမ့ၢ်ဒၣ် ပှၤစိာ်ဝဲဒၣ်တၢ်သးခုကစီၣ်ဆူကလုာ်ဂၤန့ၣ်လီၤ. အဃိပကထံၣ်ဒၣ်ဖဲန့ၣ် စီၤစီလူးဒိၣ်ထီၣ်အိၣ်ဒီးအစိကမီၤ, မဲာ်ညါအဝဲဒၣ်အဲၣ်ဒိးအိၣ်ဒီးတၢ်စိတၢ်ကမီၤအဃိ ဂုာ်ကျဲးစၢးမၤကီမၤခဲပှၤညီ, ဘၣ်ဆၣ်ဖဲအစးထီၣ်မၤဝဲဒၣ်ကစၢ်ယွၤအတၢ်ဘၣ်သးလံန့ၣ် ပကထံၣ်ဘၣ်အဝဲဒၣ်ဒိၣ်ထီၣ်, ဒီးအိၣ်ဒီးတၢ်စိတၢ်ကမီၤ, မ့ၢ်တဲတၢ်န့ၣ် တၢ်စိတၢ်ကမီၤပာ်ထွဲ တမ့ၢ်လၢဒီ တမ့ၢ်လၢဃဲၤ တမ့ၢ်လၢ စီၤပၤအတၢ်အလံာ်တၢ်ပျဲလၢ ကစၢ်ယွၤအတၢ်ပျဲ, ကစၢ်ယွၤအတၢ်ပျဲ ဆီတလဲကွံာ်ဝဲဒၣ် စီၤစီလူးအတၢ်ကတိၤတထံၣ်တထံၣ် အိၣ်ဒီးတၢ်စိတၢ်ကမီၤန့ၣ်လီၤ. အအံၤမ့ၢ်ဝဲဒၣ် တနံၤညါအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် လၢပကအိၣ်ဆူၣ်ထီၣ်လၢ တၢ်နာ်ကစၢ်ယွၤ တၢ်သးဒ့ဒီ ဒီးတၢ်ဘၣ်ယိၣ်ဘၣ်ဘီသ့ၣ်တဖၣ် ပကမၤစှၤလီၤက့ၤအီၤအဂီၢ်န့ၣ် မ့ၢ်တနံၤအံၤတၢ်ဂ့ၢ်တၢတခါ လၢပကဘၣ်ပာ်သူၣ်ပာ်သးက့ၤအီၤန့ၣ်လီၤ. ဒီးအိၣ်ဒီးတၢ်ဂ့ၢ်ဖိသၢခါ, အဃိန့ၣ်ခံခါတခါ လၢတနံၤအံၤပမၤလိသကိးကစၢ်ယွၤအကလုၢ်ကထါန့ၣ် တၢ်ခံခါတခါဒ်မ့ၢ်ဒၣ် မၤလီၤတံၢ် ပတၢ်လဲၤဆူညါတုၤအကတၢၢ်လီၤ. မၤလီၤတံၢ် ပတၢ်လဲၤဆူညါတုၤအကတၢၢ်န့ၣ် တနံၤအံၤယအဲၣ်ဒိးပာ်ဖျါဒၣ်လံာ်စီဆှံတတီၤ လီၤဆီဒၣ်ဖဲလံာ်လူၤကၣ်အဆၢဒိၣ် 14 န့ၣ် ပကထံၣ်ဘၣ်ဒၣ် ကစၢ်အတၢ်ကတိၤ လၢတဲဒိတဲတဲာ်ဝဲဒၣ် လၢပကထံၣ်ဘၣ် လံာ်လူၤကၣ် 14, လံာ်လူၤကၣ် 14 အဆၢဖိ 28 ဖဲန့ၣ်ပကထံၣ်ဘၣ်ဒၣ်တဲလဲၣ်, ပှၤလၢကဘီထီၣ်တၢၣ်တဂၤန့ၣ် မ့ၢ်တထိၣ်တဒွးဝဲ, မ့ၢ်တပာ်လီၤဆိဝဲဒၣ် အတၢ်ရဲၣ်တၢ်ကျဲၤ, မ့ၢ်တသုးကျဲၤကတဲာ်ကတီၤဆိဘၣ် financial, ဒီးမ့ၢ်တအိၣ်ဒီးတၢ်သုးတၢ်ကျဲၤန့ၣ် သတူၢ်ကလာ်အဃိ အဝဲဒၣ်မ့ၢ်ဘီထီၣ်ဝဲလံအဃိန့ၣ် တၢ်ဟဲပိာ်ထွဲထီၣ်အခံလၢကသူၣ်လီၤတၢ်သ့ၣ်တဖၣ်အံၤ နဆိကမိၣ်လၢကကဲထီၣ်ဝဲဒၣ် တၢ်ဂၢၢ်တၢ်ကျၢၤကစီဒီဧါ, ကကဲထီၣ်ဒၣ်လဲာ်တၢ်ဒုၣ်ဒွဲၣ်လၢပှၤအဂီၢ်န့ၣ်လီၤ. အဃိန့ၣ် တနံၤအံၤတၢ်ချုးခံနီၤသးလၢခဲမုၢ်ဆ့ၣ်အဂီၢ်န့ၣ် တနံၤညါအံၤမ့ၢ်ဒၣ်ပဘၣ်ကတဲာ်ကတီၤသးအဂ့ၤကတၢၢ်လၢပကလဲၤသကိးတၢ်လၢခဲမုၢ်ဆ့ၣ်အဂ့ၤကတၢၢ်န့ၣ်လီၤ. ယသ့ၣ်နီၣ်ထီၣ်ဒံး ပသးကလဲၤပှဲၤဒၣ် computer လၢအပူၤကွံာ်ခံလါ ဆိုတော့ ပဝဲခွါကိးဒဲအီၤန့ၣ် အဝဲဒၣ်တဲပကလဲၤ, ဆိုတော့ ယဲဖဲန့ၣ်အခါ ယမၤတၢ်တခါ မ့ၢ်ပဘါတၢ်ထုကဖၣ်တဲာ်နံၤဧါတဲနီၤ, ဆိုတော့န့ၣ် တၢ်ဝဲဒၣ်တဲပကလဲၤ, ဆိုတော့ လၢတၢ်ချုးခံ တၢ်လၢတၢ်ချုးခံနီၤသးတဂ့ၤနီတခါဘၣ်, တၢ်ချုးခံနီၤသးတဂ့ၤနီတခါဘၣ်. ဖဲန့ၣ်န့ၣ် ပထံၣ်ပလဲၤ ဒီးနတပာ်သးဘၣ် လဲၤတုၤမး, လဲၤတုၤမး, ကိးဒဲနုာ်လီၤလၢဆၣ် ယနုာ်လီၤတဘူၣ်လၢၤ, ဘၣ်မနုၤလဲၣ်ဆို ယလဲၤဒီခီၣ်ဖံးဘၣ်ဝဲဒၣ် ကျွဲတဖဲးနွါတဖဲး, ကျွဲတဖဲးနွါတဖဲး ဖဲန့ၣ်အခါတသ့ၣ်ညါဘၣ်, ဘၣ်ဆၣ်တုၤနသ့ၣ်ညါလီၤနသး, တၢ်ချုးခံနီၤသး မၤသးဘျီန့ၣ် နကစၢ်န confident ဟါမၢ်လီၤ, နကစၢ်န confident ဟါမၢ်လီၤ. အဃိသတးပှၤတနီၤနီၤ အမ့ၢ်မၢဘါထုကဖၣ်, နဘၣ်ဘါထုကဖၣ်နီၤ, ပှၤတတဲဆိအီၤန့ၣ် ဟဲဘါထုကဖၣ်လၢမဲာ်ညါကကနနၤ အီက့ၤအီၤန့ၣ် ဘျီဘျီ, အီက့ၤအီၤန့ၣ် သဘျံး, အိၣ်ဝဲဒၣ်အါမးလၢတနံၤညါအံၤ တၢ်အိၣ်မူပူၤစ့ၢ်ကီး နဘၣ်အိၣ်ကတဲာ်ကတီၤသးဆိ ခဲမုၢ်ဆ့ၣ်န့ၣ် လီၤတံၢ်လီၤဆဲးကအိၣ်လီၤ. အဃိတနံၤညါအံၤန့ၣ် ပဝဲသ့ၣ်တဖၣ်ပကတဲာ်ကတီၤသး လၢခဲမုၢ်ဆ့ၣ်ပကလဲၤတၢ်တုၤအကတၢၢ်အဂီၢ်န့ၣ် တနံၤညါအံၤ တၢၢ်လၢနကဘီထီၣ်ဒၣ်လဲာ် နကတဲာ်ကတီၤဆိတမ့ၢ်, နတဘီထီၣ်ဒံးဘၣ်နီၤ, နကဘီထီၣ်န့ၣ် နကတဲာ်ကတီၤဆိ တၢ်လၢာ်ဘူၣ်လၢာ်စ့ တၢ်လီၢ်တၢ်ကျဲ နဘၣ်မၤစံးဘျုးသး အဲၣ်တၢ်ခဲလၢာ်ခဲဆ့န့ၣ် နကတဲာ်ကတီၤဆိလီၤ. ဒ်န့ၣ်အသိးန့ၣ် ဟ့ၣ်ဝဲဒၣ်တၢ်ဒိခံခါတခါတဲလဲၣ် စီၤပၤလၢကလဲၤဒုးတၢ်တဂၤန့ၣ် အဝဲဒၣ်အသုးဖိမ့ၢ်အိၣ်ဒၣ် 10000 လီၤ. လၢန့ၣ်တဖုသုးဖိမ့ၢ်အိၣ်ဝဲဒၣ် 20000 န့ၣ် အဝဲဒၣ်လဲၤဝဲဒၣ်ဒ်တသ့ဘၣ်, ကဘၣ်ကူၣ်ဆိ, ကျဲၤဆိ, ဃ့ဆိပှၤလၢကဟဲမၤစၢၤအီၤန့ၣ်လီၤ. အဃိသးသမူတၢ်လဲၤလၢခဲမုၢ်ဆ့ၣ် လီၤတံၢ်ဒ်အိၣ်လီၤ. နကတဲာ်ကတီၤဆိနသး တနံၤညါအံၤ သ့ဝဲဒၣ်လီၤတံၢ်လီၤဆဲး ခီဖျိသ့ဝဲဒၣ်လၢတၢ်ဂ့ၢ်ခံခါ တၢတခါဒ်မ့ၢ်ဒၣ် လံာ်ယၤကိာ်အဆၢဒိၣ် 5 အဆၢဖိ 16 လီၤ. ယၤကိာ်အဆၢဒိၣ် 5 အဆၢဖိ 16 လၢအတဲပှၤဒ်လဲၣ်, မ့ၢ်ဒၣ် ယၤကိာ်အဆၢဒိၣ် 5 အဆၢဖိ 16 န့ၣ်, တဲလီၤကျဲၤလီၤလိာ်သုတၢ်သရူးတၢ်ကမၣ်သကိးသကိး, ဒီးဘါထုကဖၣ်လိာ်သုဂီၢ်သကိးသကိး, ဒ်သိးသုကဘျါက့ၤတက့ၢ်. ပှၤအတီအလိၤတၢ်ထုကဖၣ်သပှၢ်ပှၢ်န့ၣ် မၤန့ၢ်တၢ်အါမးလီၤ. ပအိၣ်ကတဲာ်ကတီၤသ့ဝဲဒၣ်လီၤတံၢ်လီၤဆဲးတခါလၢမ့ၢ်ဒၣ်မနုၤလဲၣ်, တၢ်ချံလီၤအးလီၤပသးလၢကစၢ်ယွၤအမဲာ်ညါန့ၣ်လီၤ. ဖဲအ့စရၤအဆၢဒိၣ် 8 အဆၢဖိ 21, 22 န့ၣ်, စီၤအ့စရၤကက့ၤဝဲဒၣ်ဆူဝ့ၢ်ယရူၤၡလ့ၣ်လၢကက့ၤဘီထီၣ်ဝဲဒၣ် တၢ်လုၢ်ဟံၣ်န့ၣ်, သ့ၣ်ညါဝဲဒၣ် အဝဲဒၣ်က့ၤဝဲဒၣ်က့ၤကက့ၤဘီထီၣ်တၢ်အဃိန့ၣ် တၢ်ထူးတၢ်တီၤပာ်, ဒီးပှၤလၢကက့ၤဒီးပာ်အဒိၣ်ကတၢၢ်ဖိဆံးသ့ၣ်တဖၣ်ပာ်ဝဲဒၣ်လံာ်စီဆှံတဲလီၤ. အဝဲဒၣ်သ့ၣ်ညါဆူဝဲဒၣ်ပှၤလၢကခိးတြီၤအီၤ, ဒီးဒုၣ်ဒါသ့ၣ်တဖၣ်လၢခိးအီၤန့ၣ်အိၣ်ဝဲဒၣ်လၢကျဲလီၤ. ဘၣ်ဆၣ်စီၤအ့စရၤ အဝဲဒၣ်ချံလီၤခီအိၣ်ဒီးတၢ်ဒုၣ်တၢ်အီၣ်, ဒီးဃ့ဝဲဒၣ်ကစၢ်ယွၤလၢကဆှၢအီၤလၢကစၢ်ယွၤအကျဲန့ၣ်လီၤ. တနံၤညါအံၤ ကျဲအိၣ်ဝဲဒၣ်အမျိုးမျိုးကျါန့ၣ် မ်ပကလီၤဘၣ်လၢကစၢ်ယွၤအကျဲလၢအဆှၢပှၤန့ၣ်တက့ၢ်. အဃိန့ၣ်တနံၤအံၤ ပအိၣ်ကတဲာ်ကတီၤသးသ့တနံၤအံၤဂ့ၤဂ့ၤကလဲာ် လၢတၢ်ဘါထုကဖၣ် အးလီၤဆိ, ခးဆိ, ဘျီဆိ, လၢတၢ်ထုကဖၣ်န့ၣ်လီၤ. ခံခါတခါ သ့ဝဲဒၣ်လၢတၢ်မနုၤလဲၣ်န့ၣ် တၢ်တခါ ပဝဲသ့ၣ်တဖၣ် ပျီပျီပလီၤဂာ်ဒီးစီၤယိၤၡူး, ပမ့ၢ်ကွၢ်ဖဲ 1 မိၤၡ့ 25 န့ၣ်, 1 မိၤၡ့ 25 အဆၢဖိ 33 တုၤလၢ 34 န့ၣ်, မ်နသုတဆါလီၤကွံာ် နခဲမုၢ်ဆ့ၣ်ဆူမုၣ်ကီၤလံၢ်အစုပူၤတဂ့ၤ. ပဖးပူၤဝဲဒၣ်ပှၤအမံၤဟူသၣ်ဖျါလၢအမ့ၢ်ဒၣ် kids, အဝဲသ့ၣ်သးဝံၣ်ဒၣ်အမံၤဟူသၣ်ဖျါမး, ဘၣ်ဆၣ်ပှၤသ့ၣ်တဖၣ်အံၤတဘျီခါအမံၤတဟူဘၣ်. ပှၤသ့ၣ်တဖၣ်အံၤ ဒ်သိးအမံၤကဟူဂီၢ်ဘၣ်မၤဒ်လဲၣ် မၤဝဲဒၣ်ဒ်လဲၣ်မးတန့ၢ်ဘၣ်. လၢခံ လဲၤထံၣ်ဝဲဒၣ်ဒီးတၢ်ဘူၣ်တၢ်ဘါတခါ တဲဒၣ် သုမ့ၢ်အးလီၤသုကလၤ, အခီပညီန့ၣ် သုမ့ၢ်အးလီၤသုသးသမူဆူယစုပူၤန့ၣ် ယမၤန့ၢ်သုဒ်သိးသုမံၤကဟူသၣ်ကဖျါကသ့. တဲဒၣ်တၢ်မနုၤတၢ်ဘါန့ၣ် မုၣ်ကီၤလံၢ်တၢ်ဘါ, မုၣ်ကီၤလံၢ်ဒ်မၤန့ၢ်နၤသ့, နမံၤကဟူသၣ်ကဖျါ, ဘၣ်ဆၣ်နဘၣ်ဟ့ၣ်အီၤတၢ်မနုၤလဲၣ်, နဘၣ်ဟ့ၣ်အီၤနသးသမူန့ၣ်လီၤ. အဃိသတးအဝဲသ့ၣ်တဖၣ်အက့ဘၣ်ကွၢ်ဆၢၣ်မဲာ်ဒၣ်ဒီး အဝဲသ့ၣ်တဖၣ်အမံၤဒ်ဟူ, ဘၣ်ဆၣ်သးသမူအံၤဒ် ပသ့ၣ်ညါဘၣ်လၢ အဝဲသ့ၣ်ဘၣ်အါဝဲဒၣ်န့ၣ်လီၤ. တနံၤညါအံၤနမံၤကဟူသၣ်ကဖျါ မုၣ်ကီၤလံၢ်မၤန့ၢ်နၤသ့န့ၣ်လီၤ. ဘၣ်ဆၣ်သ့ၣ်ညါ တမ့ၢ်တၢ်အလၢပှဲၤလၢကစိာ်ဆှၢနသးသမူဒီတစိၤဘၣ်န့ၣ်လီၤ. အဃိန့ၣ်တနံၤညါအံၤန့ၣ် ပဝဲသ့ၣ်တဖၣ်အံၤ ပကထံၣ်ဘၣ်စီၤယိၤၡူးန့ၣ် အဝဲဒၣ်ဖဲဟဲက့ၤဝဲဒၣ်လၢပှၤဒီးတၢ်ဘှံးသးဖဲထံၣ်ဝဲဒၣ်စီၤယၤကိာ်, အဝဲဒၣ်ဖီဝဲဒၣ်ပဲကသူ, ပမ့ၢ်တဲလၢပှၤကညီကျိာ်တဲ ပထိးသၣ်, အိၣ်ဒၣ်ပထိးသၣ်, တဲဝဲဒၣ် ဒီးအီၤယၤ, ဖဲန့ၣ်စီၤယၤကိာ်တဲမနုၤလဲၣ်, ဟ့ၣ်ယၤလၢနဝဲၢ်ကိအလီၢ်, မ်ပသုတဆါကွံာ် ပခဲမုၢ်ဆ့ၣ် လၢကကဲထီၣ်တၢ်ကလီကလီတဂ့ၤ, ပကပာ်လုၢ်ပာ်ပှ့ၤ ပတၢ်အိၣ်မူလၢကစၢ်ယွၤဟ့ၣ်ပှၤခဲအံၤ, ဒီးပကလဲၤသကိးဆူညါ လၢတၢ်အိၣ်ကတဲာ်ကတီၤ ဒီးပာ်လီၤပသးကျၢၤမုဆှု ပကလဲၤတုၤအကတၢၢ်န့ၣ်တက့ၢ်. တၢ်လၢယအဲၣ်ဒိးတဲအဒိၣ်ကတၢၢ်ဒ်မ့ၢ်ဒၣ်သၢဘီတဘီလၢတဟါညါအံၤအဂီၢ်န့ၣ်လီၤ. အရ့ဒိၣ်ကတၢၢ်အဃိ ပပာ်လၢလီၢ်ခံကတၢၢ်န့ၣ်လီၤ. မ့ၢ်ဝဲဒၣ်တၢ်မနုၤလဲၣ်, တနံၤညါအံၤ မၤပှဲၤနမ့ၣ်အူဒီးအသိကိးဆၢကတီၢ်တက့ၢ်. တနံၤအံၤ မၤပှဲၤနမ့ၣ်အူဒီးအသိကိးဆၢကတီၢ်ဒဲးတက့ၢ်. ပမ့ၢ်ကွၢ်ဒၣ်ဖဲကစၢ်ခရံာ်တဲဒိတဲတ့ၢ်တၢ်န့ၣ် ပကထံၣ်ဘၣ်ဒၣ်လၢလံာ်မးသဲ အဆၢဒိၣ် 25 အပူၤန့ၣ် ပကထံၣ်ဘၣ်ဝဲဒၣ် မုၣ်ကနီၤအဂ့ၤယဲၢ်ဂၤ, ဒီးမုၣ်ကနီၤလၢတအိၣ်ကတဲာ်ကတီၤသးယဲၢ်ဂၤ, လၢပကထံၣ်မုၣ်ကနီၤဆံဆဲၣ်ဂၤအံၤန့ၣ်လီၤ. ပကထံၣ်ဘၣ်ဝဲဒၣ်တၢ်မၤအသးတခါအံၤန့ၣ်, တနံၤညါအံၤ ပကက့ၤဆိကမိၣ်က့ၤလီၤတံၢ်လီၤဆဲး လၢတဟါညါအံၤတၢ်မၤလိကစၢ်ယွၤကလုၢ်ကထါ တဲဝဲဒၣ်ဒ်လဲၣ်, ပှၤဟးဂီၤဖိတဖၣ်ဟံးန့ၢ်ထဲမ့ၣ်အူဒၢလီၤ. တနံၤညါအံၤ အဝဲသ့ၣ်တဖၣ် ဟံးန့ၢ်ဒၣ်ထဲမ့ၣ်အူဒၢလီၤ. တဟံးန့ၢ်သိဘၣ်. အဃိန့ၣ်တနံၤညါအံၤ ပှၤဟးဂီၤဖိ တမ့ၢ်ပှၤသ့ၣ်တဖၣ်လၢကတဲာ်ကတီၤဝဲဒၣ်တၢ်အိၣ်ဖျါလၢနီၢ်သးဘၣ်. မ့မ့ၢ်တခီ နမ့ၢ်ကွၢ်လၢအင်္ဂါန့ၣ်စိၤ, အဝဲသ့ၣ်တဖၣ်ကၤဃာ်တလးမူးပိာ်မုၣ်အီကံသၢ, အဝဲသ့ၣ်အိၣ်ဒီးမ့ၣ်အူဒၢသ့ၣ်စိၤခဲလၢာ်ခဲဆ့ ဘၣ်ဆၣ်အိၣ်ဒီးတၢ်မနုၤလဲၣ်, ဟံးဃာ်ဒၣ်မ့ၣ်အူဒၢလီၤ. သိတပာ်ဘူး. တနံၤညါအံၤ မ့မ့ၢ်မုၢ်နံၤခံကတၢၢ်လၢနဂီၢ်န့ၣ်, မ်နသုတဟံးထဲမ့ၣ်အူဒၢဒီးအိၣ်ကတဲာ်ကတီၤနသးတဂ့ၤ. ပမ့ၢ်ကွၢ်ဒၣ်ဖဲဆၢဖိ 9 န့ၣ်တဲဒၣ် အမ့ၣ်အူဒၢလီၤပံာ် ကပံာ်သၢသိမးတပာ်န့ၣ်, သိမးတပာ်န့ၣ် လီၤပံာ်ဝဲဒၣ်န့ၣ်လီၤ. တနံၤညါအံၤ ပိာ်မုၣ်ယဲၢ်ဂၤ လၢအပာ်ဖျါထီၣ်ဝဲဒၣ် အမ့ၣ်အူပံာ်ဝဲဒၣ်န့ၣ်, မ့ၢ်ပှၤသ့ၣ်တဖၣ်လၢဟံးန့ၢ်ဝဲဒၣ် မ့ၣ်အူဒၢအဃိန့ၣ်လီၤ. အအံၤမ့ၢ်ဝဲဒၣ် ပဘၣ်ကတဲာ်ကတီၤပသးလီၤတံၢ်လီၤဆဲး လၢတနံၤညါအံၤအဂီၢ်န့ၣ်လီၤ. အဃိသတးပှၤစူၢ်က့ၤနာ်က့ၤတၢ် အတၢ်အိၣ်မူအဒိၣ်ကတၢၢ်န့ၣ် မ့ၢ်ဒၣ်တၢ်အိၣ်ခိးကွၢ်လၢ်ဝဲဒၣ် ကစၢ်အတၢ်ဟဲက့ၤန့ၣ်လီၤ. တနံၤညါအံၤပဝဲပှၤစူၢ်က့ၤနာ်က့ၤတၢ် ပတၢ်မုၢ်လၢ်အဒိၣ်ကတၢၢ်န့ၣ် မ့ၢ်ဒၣ်ပအိၣ်ခိးကွၢ်လၢ်ဝဲဒၣ် ကစၢ်ခရံာ်အတၢ်ဟဲက့ၤန့ၣ်လီၤ. ပကထံၣ်ဘၣ်ဝဲဒၣ် အဝဲသ့ၣ်အမ့ၣ်အူဒၢပံာ်, ဒီးတၢ်ဂ့ၢ်သၢခါတခါလၢပကထံၣ်ဘၣ်ဝဲဒၣ်န့ၣ် အဝဲသ့ၣ် လၢဖးဖီမုၢ်ဆၢကတီၢ်မး ဘၣ်လဲၤပှ့ၤတၢ်န့ၣ်လီၤ. အခီပညီန့ၣ် တၢ်ဆၢကတီၢ်တအိၣ်လၢၤဘၣ်မး အဝဲသ့ၣ်တဖၣ်ဘၣ်လဲၤပှ့ၤတၢ်န့ၣ်လီၤ. ပဝဲပအိၣ်လၢတီအူဖံန့ၣ် 8 နၣ်ရံၣ်န့ၣ် ဆဲးပံးလံ. တဘၣ်သုတဲလၢဖးဖီမုၢ်တဂ့ၤ, နမ့ၢ်သးလီတၢ်န့ၣ် တအိၣ်လၢၤဘၣ်, ဆဲးတအိၣ်လၢၤဘၣ်. အဃိန့ၣ် ယနာ်သပှၢ်ကတၢၢ်လၢအဝဲသ့ၣ်လဲၤပှ့ၤဝဲဒၣ်တနၤဃီဒုတသ့ဘၣ်အဃိသတး စဲၤခံန့ၣ် လၢလီၢ်ခံတသီမး နောက်ကျလံ, နောက်ကျလံ. အဝဲသ့ၣ်တဖၣ်သ့ၣ်ညါဝဲဒၣ် ခီၣ်မတၤလဲၣ်သ့ၣ်ညါဝဲ, တနံၤအံၤနဲနခီၣ်မတၤလဲၣ်နသ့ၣ်ညါကစီဒီ. အဝဲသ့ၣ်တဖၣ်ကဘၣ်လဲၤတၢ်လီၢ်ဖဲလဲၣ်သ့ၣ်ညါဝဲ, ဘၣ်ဆၣ်တၢ်အရ့ဒိၣ်ကတၢၢ်လၢပှၤအကိတဂၤလီၤ. ပှၤအကိတဂၤန့ၣ် ဖဲတၢ်ဒိတကျိာ်ပဲတြီန့ၣ် တဲဝဲဒၣ်ဒ်လဲၣ်, ယတသ့ၣ်ညါဘၣ်သုဘၣ်. တနံၤညါအံၤ နမ့ၢ်ပှၤခရံာ်ဖိ, နမ့ၢ်ပှၤစူၢ်က့ၤနာ်က့ၤတၢ်, နအၢၣ်လီၤတူၢ်လိာ်ကစၢ်ခရံာ်, ဘၣ်ဆၣ်တနံၤညါအံၤ ခရံာ်သ့ၣ်ညါနၤကစီဒီဧါ. ခရံာ်မ့ၢ်တသ့ၣ်ညါနၤဒ် တမ့ၢ်တနံၤညါအံၤ နကန့ၢ်သါဘၣ်တၢ်ဒီးအီၤဘၣ်. အဃိသတးတနံၤညါအံၤ ယဆိကမိၣ် ဆိကမိၣ်က့ၤ တၢ်ခါအံၤဒီးယသ့ၣ်နီၣ်ထီၣ်က့ၤလၢပထီၣ်ကၠိခါန့ၣ် ပထီၣ်ကၠိခါန့ၣ် ပှၤဟ့ၣ်လီၤပှၤလံာ်လၢတနံၤဂီၢ်တနံၤဂီၢ် အ့ၣ်စၢ်န့ၣ်, ပှၤတဲက့ၤဖး, က့ၤဖးဘၣ်, တက့ၤဖး, အအံၤခါကၠိဖိကိးဂၤဒဲးသ့ၣ်ညါလၢ မ့ၢ်တံၢ်ဝဲဒၣ်လၢတၢ်ဒိးစဲးလံန့ၣ်, study room န့ၣ်ပှဲၤ, study room န့ၣ်ပှဲၤအိၣ်ဒီး coffee mix တဂၤတခွါတဂၤတခွါတဂၤတခွါတဂၤ တၢ် coffee mix န့ၣ် နအိၣ်နမံမးတန့ၢ်န့ၣ်, တၢ်ဒိးစဲးခမစံးဘျီန့ၣ် အိၣ်အိၣ်ဖးပသ့လံာ်တုၤလၢ 1 နၣ်ရံၣ် 2 နၣ်ရံၣ် တနီၤနီၤလဲၤဒိးစဲးဒိးစဲးဘှီး, တနီၤနီၤလဲၤဒိးစဲးလဲၤဒိးစဲး သးပ့ၤနီၣ်လံ နကသးပ့ၤနီၣ်သၢ, နမၤလၢတဘှဲဒိန့ၣ်, ကစၢ်ခရံာ် နမၤတဘှဲဒိတန့ၢ်ဘၣ်နီၤ. ပှၤတနီၤနီၤသ့ကၠဲးဖၠးလၢ်လီၤ. တနီၤနီၤသ့ကၠဲးဖၠးလၢ်လီၤ. မ့မ့ၢ်တဲပကလဲၤလၢသရၣ်မုၣ်အါမုၢ်ဟံၣ်န့ၣ် အဟးသရၣ်စလဲဒဲးဟံၣ်မဲာ်ညါကျဲအိၣ်, သ့ကၠဲးဖၠးလၢ်ဘၣ်ဆၣ်ဖၠးလၢ်ထွံၣ်လူၤအီၤတသဲသးဧၢ. ဆိတၢ်လၢယအဲၣ်ဒိးတဲ, နလဲၤလၢကစၢ်ယွၤအအိၣ်ဖၠးလၢ်တအိၣ်ဘၣ်, နအိၣ်ခိးကစၢ်ခရံာ် ခမစ့ၢ်ကဟဲက့ၤမး တနံၤညါယကဘှီက့ၤသး, တဘၣ်မၤတဂ့ၤ. ဖၠးလၢ်လၢတၢ်အိၣ်ခိးကစၢ်ခရံာ်တအိၣ်ဘၣ်. ကဘၣ်မ့ၢ်ဒၣ်ကိးမုၢ်နံၤဒဲး နဘၣ်မၤပှဲၤဝဲဒၣ်နသိန့ၣ်လီၤ. တၢ်လၢကစၢ်ယွၤကဟဲက့ၤန့ၣ် လံာ်စီဆှံတတဲဝဲဒၣ်, မတၤမးသ့ၣ်ညါဘၣ်. မတၤမးတသ့ၣ်ညါအဃိ ဆိကမိၣ်ဖၠးလၢ်တဂ့ၤ. ဆိကမိၣ်လၢမ့ၢ်ဘူၣ်ထီၣ်မးတဂ့ၤ. ကိးမုၢ်နံၤဒဲးမ့ၢ်တၢ်အရ့ဒိၣ်ကတၢၢ် လၢနကသူၣ်လီၤနသးန့ၣ်လီၤ. တနံၤညါအံၤ နမ့ၢ်တသူၣ်လီၤနသးန့ၣ် ခဲမုၢ်ဆ့ၣ်စ့ၢ်ကီး နတသူၣ်လီၤနသးဘၣ်န့ၣ်လီၤ. ယသ့ၣ်နီၣ်ဒီးဖီကိ ယၤဒီးသရၣ်မုၣ်အ့စၣ်ဒံ တနံၤတနံၤန့ၣ် ပဝဲသ့ၣ်တဖၣ် ဒ်သိးဖီတခါအံၤကအိၣ်ဃံအိၣ်လၤဂီၤ ပရွှ့အီၤ, ပရွှ့အီၤ, ရွှ့အီၤဝံၤရွှ့လီၤ. ဘၣ်ဆၣ်ဖီတကိးန့ၣ် နရွှ့အီၤဒၣ်လီၤ အိၣ်လီၤနရွှ့အီၤန့ၣ် အဝဲယံာ်ယံာ်ဂ့ၤတကဲလၢၤ. ဘၣ်မနုၤလဲၣ်န့ၣ် မ့ၢ်ပတဒိအီၤထံနီတဘျီန့ၣ် တနံၤတနံၤနရွှ့ဒၣ်အလီၢ်န့ၣ် ဖီတကိးတကိးအံၤန့ၣ် ယံာ်ယံာ်ဘျီလီၤညွံးလီၤ. အဃိတနံၤအံၤဝဲပဂုာ်ကျဲးစၢးသုးသကိးပသး, ပဂုာ်ကျဲးစၢးသုးသကိးပသးလၢမတၤအိၣ်လဲၣ်, လၢတၢ်ဘူၣ်တၢ်ဘါလီၤ. ပဂုာ်ကျဲးစၢးသုးသကိးပသးလၢတၢ်မနုၤလဲၣ်, ပှၤဘူၣ်တၢ်ဘါတၢ်အဆၢကတီၢ်န့ၣ်လီၤ. ဘၣ်ဆၣ်တနံၤအံၤသ့ၣ်ညါ နခိးတဃာ်ဒီးကစၢ်ခရံာ် လၢအမ့ၢ်ဒၣ်တၢ်သူၣ်လီၤနသးလၢကစၢ်ယွၤအကလုၢ်ကထါအပူၤမ့ၢ်တအိၣ်ဘၣ်ဒီး ယံာ်ထီၣ်ဒီး နလီၤညွံးဝဲဒၣ်န့ၣ်လီၤ. ဒ်သိးနသုတလီၤညွံး လၢတနံၤဘၣ်တနံၤနတၢ်မုၢ်လၢ်ကစၢ်ယွၤတဂ့ၤန့ၣ် တနံၤညါအံၤ မ့ၢ်နံၤတနံၤလၢနဘၣ်မၤပှဲၤသိန့ၣ်လီၤ. ခဲမုၢ်ဆ့ၣ် မ့ၢ်နံၤတနံၤလၢနဘၣ်မၤပှဲၤသိကိးမုၢ်နံၤလီၤ. ကစၢ်ယွၤကဟဲက့ၤဆံးမတၤမးတသ့ၣ်ညါဘၣ်မး, ဘၣ်ဆၣ်နမ့ၢ်တသ့ၣ်ညါဆိ, နသ့ၣ်ညါဆိမ့ၢ်တသ့ဆိ, နမဲာ်အူဒၢမ့ၢ်ပှဲၤန့ၣ် anytime နပိာ်သ့န့ၣ်လီၤ. Anytime နပိာ်သ့. အဃိသတးယမၤလိန့ၢ်တၢ်မနုၤတခါလဲၣ်, တလိၣ်မဲာ်အူဒၢဘၣ်. ကစၢ်ခရံာ်တဲတၢ်အဒိတၢ်တဲာ်တခါအံၤ တမ့ၢ်မဲာ်အူဒၢအဓိကဘၣ်, တမ့ၢ်တလါမုၢ်ပိာ်မုၣ်အီက့ၤအဓိကဘၣ်, တမ့ၢ်မုၢ်နၤခီန့ၣ်အဓိကဘၣ်, အဓိကလၢနကတဲာ်ကတီၤနသးလံဧါဟီ, အဓိကလၢန ready လၢတၢ်ဟဲက့ၤတဘျီအံၤလံဧါ, တၢ်အရ့ဒိၣ်ကတၢၢ်တနံၤညါအံၤ နသးအတၢ်ကတဲာ်ကတီၤ လၢကိးမုၢ်နံၤဒဲး လၢကစၢ်ခရံာ်အတၢ်ဟဲက့ၤန့ၣ်လီၤ. အဃိသတးန့ၣ် တနံၤညါအံၤ ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် စီၤယိၤသး, ပမ့ၢ်ကွၢ်လၢမုၢ်ဂၢၤ လံာ်စီဆှံဖဲ 27, ခံကွဲးဒၣ် 27 ဆၢဖိ 6 န့ၣ်, စီၤယိၤသး အဝဲဒၣ်ဆူၣ်ထီၣ်, အဝဲဒၣ်ဒိၣ်ထီၣ်ဝဲဒၣ် လၢကတဲာ်ကတီၤယွၤအကျဲလၢယွၤအမဲာ်ညါအဃိန့ၣ်လီၤ. တနံၤညါအံၤ ကိးမုၢ်နံၤဒဲး လၢနလဲၤတၢ်လၢကစၢ်ယွၤတၢ်ဆှၢနၤန့ၣ် ကတဲာ်ကတီၤနကျဲ, ကတဲာ်ကတီၤနသး, လၢကစၢ်ယွၤတၢ်ဆှၢနၤအံၤ အိၣ်ပလီၢ်နသးကိးမုၢ်နံၤဒဲး, သူၣ်လီၤနသးလၢတနံၤညါအံၤ မၤပှဲၤနသိ, တနံၤညါအံၤ မ့ၢ်ဝဲဒၣ်တၢ်ဆၢကတီၢ်လၢနကဘၣ်မၤအါထီၣ်နတၢ်နာ်လၢကစၢ်ယွၤ, တနံၤညါအံၤ နဘၣ်ပာ်လီၤနသးလၢ နကလဲၤတၢ်ဆူအကတၢၢ်ဃုာ်ဒီးကစၢ်ယွၤန့ၣ် မ့ၢ်တၢ်အရ့ဒိၣ်လီၤ. တၢ်အဒိတခါလၢလီၢ်ခံကတၢၢ် လၢတၢ်မၤလိကစၢ်ယွၤအကလုၢ်ကထါအံၤန့ၣ်, တဘျီန့ၣ် ပှၤ philosopher တဂၤ အဝဲဒၣ်အဲၣ်ဒိးလဲၤဝဲဒၣ်ဆူထံကျိဝၣ်ဘးခီ, ဒီးကိးဒၣ်ပှၤနီၢ်ချံတဂၤ, ပှၤနီၢ်ချံတဂၤန့ၣ်တဲဝဲဒၣ်, ဖိဒိၣ်ခွါဧၢ, ဘၣ်ဃးဒီးမူခိၣ်မူလါဆၣ်ဧိၤဖီအဂီၢ်န့ၣ် နသ့ၣ်ညါတခါခါ ဖဲန့ၣ်န့ၣ် ပှၤဝၤချံသးကနၢ်ပၢၢ်ဧါ, တဲဒၣ်ယတသ့ၣ်ညါဘၣ်တံၢ်ဧၢ, အ့ နတၢ်အိၣ်မူဒံးမး, နရှုံးဝဲဒၣ်, မ့မ့ၢ်တဲလၢမျးကယၤစိၤ နရှုံးဝဲဒၣ်မျးကယၤ 20 လီၤလံ, နတသ့ၣ်ညါမူခိၣ်မူလါဂ့ၤတၢ်နီတမံၤန့ၣ်, ဒီးသုကွၢ်ကဒီးဝဲ, ဖိဒိၣ်ခွါဧၢ ဘၣ်ဃးဒီးတၢ်ကူၣ်ဘၣ်ကူၣ်သ့တီၤ လၢနမၤလိဘၣ်အီၤန့ၣ်, မ့ၢ်နထီၣ်ဘးတုၤတီၤထဲလဲၣ်. တၢ်ဝၤဝၤချံကနၢ်ပၢၢ် တဲယတသ့ၣ်ညါဘၣ်အံၤ နတၢ်အိၣ်မူဒ်နရှုံးတဝာ်လံ. အိၣ်တတီၤဖိ အဝဲသ့ၣ်လဲၤတၢ် ဒီးကလံၤမုၢ်ကဟဲလီၤ ပှၤဝၤချံတဂၤတဲဒၣ် အတံၤ, ဖါတံၢ်, နပိာ်ထံဘၣ်ဧါ. တဲဝဲဒၣ်ဖိဒိၣ်ခွါဧၢ, အတံၤမၤတဘၣ်လီၤပိာ်ထံတခါလီၤ. အတံၤဧၢ, နဲနတၢ်အိၣ်မူဒ်ရှုံးလၢာ်လံ. အဂ့ၢ်ဒ်လဲၣ်, လၢပိာ်ထံန့ၣ် ပဝဲသ့ၣ်တဖၣ် ပလဲၤလၢချံတမ့ၢ်ကန့ၢ်ဘၣ်, ချံမ့ၢ်လီၤဘျၢဒီး နပိာ်ထံမ့ၢ်တဘၣ်ဒီး နတၢ်အိၣ်မူဒ်ရှုံး 100 လံ. အဃိသတးတနံၤညါအံၤန့ၣ် ပဝဲသ့ၣ်တဖၣ် ဟီၣ်ခိၣ်တၢ်ကူၣ်ဘၣ်ကူၣ်သ့ဒ်ပူၤကျဲးစၢးပာ်ဖှိၣ်, ဟီၣ်ခိၣ်တၢ်ဂၢၢ်တၢ်ကျၢၤပူၤကျဲးစၢးပာ်ဖှိၣ်လံ. ဘၣ်ဆၣ်တနံၤအံၤလံာ်စီဆှံတဲဝဲဒၣ် စီၤယိၤသးန့ၣ် ကတဲာ်ကတီၤယွၤအကျဲ ကိးမုၢ်နံၤအဃိန့ၣ် ယွၤဒုးဒိၣ်ထီၣ်အဃိ တနံၤညါအံၤ နတၢ်အိၣ်မူလၢ နကအိၣ်ကတဲာ်ကတီၤနသးအီၤ ကစၢ်ယွၤပာ်မူနၤ ခဲမုၢ်ဆ့ၣ်စ့ၢ်ကီး မ့ၢ်တၢ်တခါလၢနကလဲၤတၢ်လၢတၢ်မုၢ်လၢ်အပှဲၤအဂီၢ် ကစၢ်ယွၤပာ်မူနၤန့ၣ်လီၤ. အဃိတနံၤညါအံၤ မၤပှဲၤ နမ့ၣ်အူဒၢပှဲၤပှဲၤ လၢကစၢ်ယွၤအဂီၢ်န့ၣ်တက့ၢ်. တၢ်ဟဲက့ၤဒ်နသ့ၣ်ညါတသ့, ယသ့ၣ်ညါတသ့ဘၣ်. ဘၣ်ဆၣ်ပှၤလၢအအိၣ်ကတဲာ်ကတီၤသးဒ်တအိၣ်တ့ၢ်နီတဘျီ လၢပတၢ်မုၢ်လၢ်ကစၢ်ယွၤအံၤ, ကစၢ်ယွၤအတၢ်ဟဲက့ၤန့ၣ်ဘၣ်. အဃိဒီးဆၢကတီၢ်နၤအံၤန့ၣ် ပဝဲသ့ၣ်တဖၣ် ပမၤလိဝဲဒၣ်ကစၢ်အကလုၢ်ကထါလၢအမ့ၢ်ဒၣ်တၢ်မနုၤလဲၣ်, တနံၤအံၤ အိၣ်ကတဲာ်ကတီၤနသးအဂီၢ်နမၤဝံၤလံဧါ. ပာ်သူၣ်ပာ်သးလၢတနံၤဘၣ်တနံၤတၢ်အိၣ်မူ လၢနလဲၤတၢ်အံၤ မၤပှဲၤအီၤဒီး ယွၤအသးမုၢ်စီဆှံ လၢနတၢ်မုၢ်လၢ်ကစၢ်ယွၤအံၤ ကလၢထီၣ်ပှဲၤထီၣ်ဖဲ ဟဲက့ၤသတူၢ်ကလာ်ဂ့ၤ, ဟဲက့ၤလၢဖးဖီမုၢ်ဂ့ၤ, မ်နမ့ၢ်ပှၤလၢအမ့ၣ်အူဒၢ ဒီးနုာ်ဃုာ်ဒီးတၢ်န့ၢ်သါဃုာ်ဒီးခရံာ် လၢတနံၤဘၣ်တနံၤအတၢ်လဲၤပူၤန့ၣ် မ့ၢ်တဟါညါအံၤ ပမၤလိကစၢ်အကလုၢ်ကထါ တဆံးတက့ၢ်န့ၣ်လီၤ. ယနာ်သပှၢ်ကတၢၢ်လၢ မ့ၢ်ဒၣ်တၢ်ယိယိဖိဘၣ်ဆၣ် မ့ၢ်တၢ်အရ့ဒိၣ်ကတၢၢ်လၢပဘၣ်ဆီလီၤပသး ကိးမုၢ်နံၤဒဲးလၢတၢ်အိၣ်ကတဲာ်ကတီၤပသး ကိးမုၢ်နံၤဒဲးန့ၣ်လီၤ. အဃိသတးန့ၣ် မ်ယွၤဆိၣ်ဂ့ၤက့ၤ ဒီးမၤလၢပှဲၤက့ၤ ပတၢ်အိၣ်ကတဲာ်ကတီၤသးလၢပကမၤပှဲၤအီၤ ဒ်တၢ်ဘၣ်ကစၢ်ယွၤအသးဒီး မုၢ်လၢ်ကစၢ်ယွၤအတၢ်ဒိၣ်ယိာ်သ့ၣ်တဖၣ် လၢပဂီၢ်ကိးမုၢ်နံၤဒီးလဲၤတၢ်လၢတၢ်အိၣ်ကတဲာ်ကတီၤသးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ ဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ.